ဆိၣ်ဂ့ၤဆိၣ်ဝါဘၣ် ယပှၤကလုာ်ကညီဖိ ကီၢ်သူလ့ၤအထံဖိကီၢ်ဖိဒီးကမျၢၢ် ကီၢ်ချၢကီၢ်ပူၤဂီၤနံၤဟါလၢအဂ့ၤလီၤဒီး တနံၤညါအံၤ ယဒိးန့ၢ်ဘၣ်တၢ်ကစီၣ်လၢကီၢ်ရ့ၣ်ဘျံးဒဝဲၢ်သုးက့လွံၢ် ကစိၤဒိၣ်ကီၢ်ဆၣ် တၢ်ကစီၣ်န့ၣ် ယဒိးန့ၢ်ဘၣ်န့ၣ် လၢဘၣ်ထွဲလၢဒၣ် တၢ်မၤသံတၢ်လၢဒၣ် တၢ်ကမၣ်တအိၣ်ဘၣ်န့ၣ်လီၤ. ပကတဲဒီးတနံၤညါ ယဒိးန့ၢ်ဘၣ်တၢ်ကစီၣ်လၢဖါတံၢ်တဲခွ့တဲဝဲဒၣ် အိၣ်လၢဆၣ်မုၢ်ထီၣ်, အိၣ်လၢဆၣ်မုၢ်ထီၣ်န့ၣ် ဘၣ်တၢ်ခးသံဒီးဘၣ်တၢ်မၤသံအီၤလၢဒၣ် သုးခိၣ်မူဂ့ၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲသးဒ်အံၤ, ပကတဲဒ်လဲၣ်န့ၣ် ဖီၣ်ဝဲဒၣ်ပှၤကညီတဂၤ, ဖီၣ်န့ၢ်ဝဲပှၤကညီတဂၤဒီး သးကွၢ်ဝဲဒၣ်ဒီး ဖါတံၢ်တဲခွ့နီၤ, ဒီးသးကွၢ်ဝဲဒၣ်တန့ၢ်ဘၣ်အဖီခိၣ်နီၤ ပကတဲလၢဒီးမၤဆူၣ်မၤဆါ ထူဝဲကျၢၤဝဲဒီး ပှၤတဂၤလၢဘၣ်တၢ်ဖီၣ်တံၢ်ဃာ်ဝဲန့ၣ် မၤဝဲသ့သ့မၤဝဲတဘၣ်ဒီး ဘၣ်လဲၤဒုးနဲၣ်ဝဲဒၣ် ဖါတံၢ်တဲခွ့န့ၣ်လီၤ. ဖဲသုဝဲသ့ၣ်လဲၤဝဲဒၣ်ဘၣ်လၢဖါတံၢ်တဲခွ့န့ၣ် အိၣ်လၢသဲးသၣ်ဃ့ပရီတဲဝဲဒၣ်, ပကတဲန့ၣ် ကအိၣ်ထံခီဝးဝးဂၤသၢနီၤ, ဒီးခးဃီၤဝဲဒီးကျိန့ၣ် လဲၤဘၣ်ဝဲဒၣ်အပျိၢ်ဃံဒီး အပျိၢ်ဃံကၢ်ဒီးဃ့ၢ်ဝဲတကဲလၢၤဘၣ်. ဒီးသုဝဲသ့ၣ်လဲၤဖီၣ်သမူက့ၤဝဲဒၣ်, ဒီးတချုးလၢအမၤသံဝဲဒံးဘၣ်န့ၣ်နီၤ, တီၢ်ကးက့ၤဝဲဒၣ်အစုဖိခီၣ်ဖိ, ဒီးအူခွဲးထုးက့ၤဝဲဒၣ်အမဲာ်ချံန့ၣ်လီၤ. အဝဲသ့ၣ်စိာ်ဆှၢဝဲဒၣ်လၢဒၣ်အမ့ၢ်ဝဲဒၣ် KTLA အပျိၢ်ဃံအဂုာ်ဃံန့ၣ်လီၤ. အစိာ်ဆှၢဝဲဒၣ်လၢမ့ၢ်ဒၣ် KTLA အတၢ်မဲာ်ချံန့ၣ်လီၤ. ပှၤတဂၤအံၤဒၣ်မံၤလၢဖါတံၢ်တဲခွ့တဲဝဲဒၣ်အဃိန့ၣ်, တနံၤညါအံၤဒိးန့ၢ်ဘၣ်တၢ်ကစီၣ်ဃီန့ၣ်, အမ့ၢ်ထဲလဲၣ် အတီထဲလဲၣ် အဘၣ်ထဲလဲၣ်ဒ်န့ၣ် ယတဲတဘၣ်ဘၣ်. ဒ်သိးဒီးပှၤဆှၢထီၣ်န့ၢ်ယၤအသိးလီၤ. ပှၤလၢအနၢ်ဟူဘၣ်ဝဲဒၣ် သုးခိၣ်တၢ်မညီဖိတၢ်ကစီၣ်အံၤ တဘၣ်ထွဲလၢဖါတံၢ်တဲခွ့တဂၤဒီး သုကဃုဃိးထံသ့ၣ်ညါဒီးသုကဆဲးစးကွၢ်က့ၤလၢဒၣ်ဆၣ်မုၢ်ထီၣ် လၢဒၣ်ဆဲးကူၣ်, အဃိန့ၣ် အါကတၢၢ်ပှၤကသ့ၣ်ညါဝဲဒၣ်ဖါတံၢ်တဲခွ့န့ၣ်လီၤ. ဒ်န့ၣ်အသိးလီၤနီၤ. တဘျီန့ၣ်တၢ်ကစီၣ်န့ၣ်အဘၣ်အိၣ်, တဘျီဘျီတၢ်ကစီၣ်အကမၣ်အိၣ်စ့ၢ်ကီးလီၤနီၤ. တနံၤညါအံၤယဒိးန့ၢ်ဘၣ်ကဒီးတၢ်ကစီၣ်လၢဘၣ်ဃးလၢဖါတံၢ်သၣ်ဆိဧါ အဖိခွါန့ၣ် တဘၣ်တၢ်မၤသံအီၤဘၣ်, ဘၣ်ဃီဒီး ပတဲမ့မ့ၢ်လၢပှၤဆှၢန့ၢ်ယၤတၢ်ကစီၣ်န့ၣ် ဖါတံၢ်သၣ်ဆိအဖိခွါဘၣ်တၢ်မၤသံကွံာ်အီၤလီၤ. အဃိန့ၣ် ပှၤဃုသ့ၣ်ညါက့ၤဝဲဒၣ်လၢပှၤလၢအနၢ်ဟူယတၢ်ကစီၣ်သ့ၣ်တဖၣ်ဒီး ပှၤဟဲဒုးသ့ၣ်ညါ ပှၤဟဲဒုးသ့ၣ်ညါက့ၤယၤနီၤ, တမ့ၢ်ဘၣ်ဒီး တဘၣ်တၢ်မၤသံအီၤဘၣ်နီၤ. အဃိန့ၣ် တဘျီတဘျီတၢ်ကစီၣ်န့ၣ် အဘၣ်အိၣ် အကမၣ်အိၣ်စ့ၢ်ကီးလီၤ. မ့မ့ၢ်အတမ့ၢ်ဘၣ်ဃး မ့ၢ်အမ့ၢ်ဃးဒီးယတဲတဘၣ်ဘၣ်နီၤ. အဝဲန့ၣ်ဃီန့ၣ် ယနၢ်ဟူပှဲၤလၢပှၤတဂၤဆှၢန့ၢ်က့ၤယၤအကလုၢ် တၢ်အိၣ်လၢယကဘၣ်တဲလၢတၢ်ကစီၣ်ဒီး ကတဲလီၤနီၤ, အဘၣ်ဘၣ် အကဘၣ် အကမၣ် မ့ၢ်အဘၣ်အကဘၣ်ဒီး ယတဲတဘၣ်ဘၣ်နီၤ. အဝဲန့ၣ်ပှၤလၢအနၢ်ဟူယတၢ်ကစီၣ်အံၤဒီး သုဃုဆဲးစးကွၢ်က့ၤသ့နီၤ. ဒီးဘၣ်ဃးလၢဖါတံၢ်တဲခွ့နီၤ လၢဆၣ်မုၢ်ထီၣ်ဃီန့ၣ် သုမ့ၢ်နၢ်ဟူဘၣ်သုးခိၣ်သးမညီဖိတၢ်ကစီၣ်ဒီး ပှၤလၢအဆဲးကျိးဆဲးကျိးဒီး ပှၤလၢဆၣ်မုၢ်ထီၣ်မံးနံးသ့ၣ်တဖၣ်ဒီး သုကစးကွၢ်ဂၤနီၤ, လီၤတံၢ်ဧါ တလီၤတံၢ်ဧါန့ၣ် သုဟဲဒုးသ့ၣ်ညါက့ၤယၤသ့. ယတူၢ်လိာ်သုတၢ်ဟ့ၣ်ကူၣ်ဟ့ၣ်ဖးဒီး ယတူၢ်လိာ်သု တၢ်ဟဲစံးဟဲကတိၤသ့ၣ်တဖၣ်ခဲလၢာ်လီၤနီၤ. ဒီးတနံၤညါအံၤန့ၣ် ပှၤဟဲဆှၢန့ၢ်က့ၤယၤဒီး ပကတဲ ဒ့ခွါသုးက့လွံၢ်တဂၤနီၤ, ပှၤတဲယၤနက့ယါယါထံၣ်နီၤ, အဃိန့ၣ်ဘၣ်ထွဲလၢဒ့ခွါသုးက့လွံၢ်ဒီး အဝဲတတဲယၤဘၣ်ဒီး ယတတဲစ့ၢ်ကီးအီၤဘၣ်. ပကတဲဒ်လဲၣ်န့ၣ် ဘိၣ်တဖျၢၣ်လၢထံတပှဲၤဘၣ်န့ၣ် နမ့ၢ်လဲၤပိာ်တသီၣ်လီၤ. ဘိၣ်လၢထံပှဲၤန့ၣ် နလဲၤပိာ်တသီၣ်ဘၣ်. ဘိၣ်လၢထံတပှဲၤဘၣ်န့ၣ် နလဲၤသီၣ်ဒီးသီၣ်ဝဲဒၣ်ကျိၤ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 န့ၣ်လီၤ. အဃိန့ၣ် ယကလဲၤထိၣ်သတြီၤဒီးတသ့ဘၣ်, ဒီးတတဲစ့ၢ်ကီးယၤဘၣ်ဒီး ကွၢ်ဖဲအဝဲအသးတဲတဲဝဲသ့န့ၣ် အဃိန့ၣ် ပကတဲလၢတနံၤဝဲအံၤ ပှၤဆှၢလံအတၢ်ကစီၣ်ခံခါလီၤနီၤ, ဘၣ်ထွဲလၢဖါတံၢ်တဲခွ့ဒီး ဒ့ခွါသုးက့လွံၢ် အတၢ်တဲလီၤအဖီခိၣ်န့ၣ် ပှၤဟဲဆှၢန့ၣ်တဲဝဲဒၣ် နကမၤကွၢ်ယၤတထံၣ်, အဝဲန့ၣ်ခီန့ၣ် ယမၤကွၢ်ဂ့ၤတမၤကွၢ်ဒီး အဃိန့ၣ် ယတတဲဘၣ်, ပှၤန့ၣ်ခီန့ၣ် ယသ့ၣ်ညါအဂ့ၢ်လီၤ. ပှၤန့ၣ်တမ့ၢ်ပှၤကညီကဲကဲဘၣ်, မ့ၢ်ဒၣ်ပှၤပယီၤအဖိလီၤ. ပကတဲလၢအပူၤကွံာ်အပၢ်န့ၣ် မ့ၢ်ဝဲဒၣ်ပံၤတူၢ်စဲးအခိၣ်လီၤ. အဝဲလူၤခးယတရံးတဆံပၢပၢလီၤ. ပကတဲန့ၣ် အဝဲဒၣ်န့ၣ်မ့ၢ်ဒၣ်ပှၤလုၢ်ဖိလီၤ. ပကတဲလၢအမိၢ်အပၢ်တအိၣ်ဝဲဒီးလီၤသးကညီၤမးလီၤ. ပှၤလုၢ်ဖိတမ့ၢ်ဒၣ်သရၣ်ဒိၣ်သမါထီဒံးနီၤ, လၢပကတဲလၢအနီၢ်ဆဲးကဲန့ၣ် ကတိၤပှၤကညီမးတဘၣ်ဘၣ်, ကတိၤဘၣ်ဒီးပှၤပယီၤကျိာ်လီၤနီၤ. အမိၢ်အပၢ်မ့ၢ်ဒၣ်ပှၤပယီၤဖိဒီး အမိၢ်အပၢ်န့ၣ်ဘၣ်တၢ် ပကတဲလၢသံကွံာ်အဖီခိၣ်ဒီး အဝဲအိၣ်သ့ၣ် အဝဲဒၣ်အိၣ်သ့ၣ်ဖိၣ်ဃဲဆဲဃဲလီၤ, နကွၢ်ဒၣ်လီၤသးကညီၤဒိၣ်မးလီၤ. အဃိန့ၣ် ပယီၤအတၢ်ကတိၤဒိဝဲဒၣ် ကြီးသူရိုသေ ငယ်သူလေးစား တဲဝဲဒၣ်. ယတဲအဒိန့ၣ်က့ ယနၢ်တပၢၢ်ခီပညီဘၣ်ယဲပယီၤကျိာ်, ကြီးသူရိုသေ ငယ်သူလေးစား တဲဝဲဒၣ်. အဃိန့ၣ် သုမ့ၢ်နၢ်ပၢၢ်အခီပညီဒီး သုဟဲကွဲး comment ယၤလဲၣ်နီၤ. အဃိန့ၣ်မ့ၢ်ပှၤဖးဒိၣ်န့ၣ် ဘၣ်ပာ်ကဲဟး, ပှၤဖိသၣ်န့ၣ် ဘၣ်သးကညီၤဂၤ, ယထၢဒၣ်ခီပညီတန့ၢ်ဘၣ်ယဲ. အဃိန့ၣ်ဒီး ပကတဲလဲၣ်န့ၣ် နကွၢ်ဒီးလီၤသးကညီၤမးလီၤ. အဝဲအမိၢ်အပၢ်တအိၣ်ဘၣ်ဒီး ပကွၢ်ဒီး အဝဲမ့ၢ်ဒီးဖိၣ်ဃဲဆဲဃဲဒီး လီၤသးကညီၤဒိၣ်မးလီၤ. ယဲဒ်ယတလဲၤထိၣ်သတြီၤအီၤဘၣ်. မ့ၢ်အဝဲဃီမ့ၢ်မၤလၤသးကညီၤဒီးတံၤဖိသကိးဖိ ဒီပုၢ်ဒီဝဲၢ်သ့ဂၤဒုးတဲတဘၣ်ဘၣ်နီၤ. ဒီးဟါညါန့ၣ် တၢ်ကစီၣ်လၢ ပတဲတၢ်လၢအကါဒိၣ်ဝဲန့ၣ်မ့ၢ်ဝဲဒၣ် ဖဲန့ၣ်တဲခွဲးဘၣ်တၢ်မၤသံကွၢ်လၢဒၣ် အဝဲန့ၣ်မ့ၢ်ဝဲဒၣ်အဃံဆဲးဂၤညါန့ၣ် သုဒွးဘၣ်လီၤ. TNLA ကဒဲဒဲလီၤနီၤ အဃံဆဲးဂၤညါန့ၣ် ပတတဲအါလၢၤလၢၤဘၣ် မ်အဃံဆဲးဂၤညါန့ၣ် သုဒွးဘၣ်လီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.